ဂီၤနံၤဟါလၢအဂ့ၤ ကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအီကူး 19 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. ဒီးတနံၤအံၤတဲပၠးတၢ်ကစီၣ်ခိၣ်တီအိၣ်ဝဲလွံၢ်ထံၣ်နီၤ, တၢထံၣ်န့ၣ်သုးက့ဃုနီၤ, ဖဲလၢကၠိဒိနီၤ, ဒုၣ်ဒါသုးမီၤစိရိၤခီၣ်ချ့သုးရ့ၣ် ခမရ 545, 546 နီၤ အဝဲဒၣ်အသုးကလၢၤနီၤ, အခိၣ်အနၢ်တဖၣ်န့ၣ်ဒီး ဘၣ်ယိၣ်ဝဲလၢ တၢ်ကဟဲခးအီၤအဃိဒီး မုၢ်နၤခီန့ၣ် ဟးဃ့ၢ်မံဝဲတၢ်ကစီၣ်ပာ်ဖျါနီၤ. ခံခါတခါန့ၣ် သုးက့လွံၢ်နီၤ, တၢ်ထုးဝဲဒုၣ်ဒါအကါဒီးမ့ၣ်ပိၢ်သံဝဲဃိးဂၤနီၤ, ဒီးသုးက့လွံၢ်ကန့ၣ် လီလိဝ့ၢ်ပူၤန့ၣ် တၢ်ဒုၣ်ဒါအပှၤဖၠူၤစီထံဟဲပာ်လီၤဝဲတၢ်စုကဝဲၤတဂၤ ဒီးဟံၣ်ဖိဃီဖိနီၤ, တၢ်ကစီၣ်ပာ်ဖျါနီၤ. ဒီးလွံၢ်ခါတခါန့ၣ်မ့ၢ်လၢ ပဝဲဒၣ်ကီၢ်ကၠီၣ်တဲၣ်နီၤ, ကီၢ်ခိၣ်ထီၣ်သီလၢထၣ်စံးအဖိမုၣ်မ့ၢ်နီၤ, တဲဝဲဒၣ်ကီၢ်ခိၣ်တၢ်အိၣ်မူဝဲအံၤန့ၣ် တအဲၣ်ဒိးအကဲထီၣ်အသးဒ်သိးပၢ်ဒီးမုၢ်ဂၢ်အသိးဘၣ်န့ၣ် ကီၢ်ခိၣ်မုၣ်သီစံးဝဲနီၤ. ဒီးတဲတၢ်ကစီၣ်လၢ ဒီးအိၣ်က့ၤကီၢ်ကၠီၣ်တဲၣ်တၢ်ကစီၣ်နာ်က့ဒီး အဝဲတဘၣ်တဲက့ၤမ့ၢ်နီၤ, ကတဲပၠးဘၣ်ဃုာ်ဒီးတၢ်ကစီၣ်တဘိန့ၣ်နီၤ. အကတဲဆိလၢ သုးက့ဃုနီၤ, ဝဲဒၣ်ကညီကီၢ်စဲၣ် ကီးတရံးကီၢ်ဆၣ်နီၤ, ဖဲကၠိဒိနီၤ, တၢ်အိၣ်သးန့ၣ် အိၣ်ဝဲဒၣ်ပိာ်မးမး ဘၣ်ဆၣ်နာ်က့ ဒုၣ်ဒါသုးမီၤစိရိၤခီၣ်ချ့သုးရ့ၣ် ခမရ 545, 546 နီၤ, အခိၣ်အနၢ်သ့ၣ်တဖၣ်န့ၣ် မုၢ်နၤခီန့ၣ် မံဝဲလၢအသုးကလၢၤပူၤတဘူၣ်လၢၤဘၣ်ဒီး ဟးဃ့ၢ်မံဝဲလၢတၢ်လီၢ်အဂၤမ့ၢ်နီၤ, အိၣ်ဝဲဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ. ကၠိဒိလီၢ်ကဝီၤန့ၣ် တၢ်အိၣ်သးန့ၣ် အိၣ်ဝဲဒၣ်လၢ ပကတိၤလီၤမ့ၢ်နီၤ, ပိာ်မးလီၤနီၤ. ကန့ၣ်အဃိန့ၣ် ပိာ်မးဘၣ်ဆၣ်န့ၣ် ပဝဲဒၣ် အဒုၣ်ဒါသုးမီၤစိရိၤဘၣ်ယိၣ်လၢတၢ်ပၢဆှၢကရူၢ်ရဲသ့ၣ်တဖၣ်န့ၣ် တၢ်ကဟဲခးအဃိန့ၣ် မုၢ်နၤခီန့ၣ် ဘၣ်ဃ့ၢ်မံဝဲဒၣ်န့ၣ် သ့ၣ်ညါဘၣ်လၢ ဂ့ၢ်ခီၣ်ထံးတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤန့ၣ် မ့ၢ်ဝဲဒၣ်လၢခီၣ်ချ့သုးရ့ၣ် 545 ဒီး 546 မ့ၢ်နီၤ, အဝဲမုၢ်နၤခီဘျီန့ၣ် အဝဲ မုၢ်ဟါလီၤဘျီန့ၣ် ခီဃီၤလၢကၠဲထံကျိနီၤ, ခီလၢကၠဲထံကျိလဲၤမံဝဲတၢ်လီၢ်လၢအဂၤမ့ၢ်နီၤ, ဒီးမ့ၢ်သ့ၣ်ညါလၢဟးမံအလီၢ်ယါန့ၣ် မ့ၢ်သ့ၣ်ညါဃီဒီး လဲၤအိၣ်ခိးလၢအမံအလီၢ်န့ၣ် ကိညါဒိၣ်ထီၣ်ဃီနီၤ, အသုးကလၢၤပူၤန့ၣ် လၢနုာ်ခးကီဒံးနီၤ, လဲၤအိၣ်ခိးဘၣ်အခိၣ်ဒီး တၢ်အိၣ်သးကန့ၣ်မ့ၢ်နီၤ. ဘၣ်ဃးဒီးလၢဒုၣ်ဒါသုးမီၤစိရိၤ အီစ့ယၣ် အတၢ်ထီၣ်ဒုးန့ၣ်မ့ၢ် ခဲအံၤန့ၣ် ဟဲမၤအါထီၣ်ဝဲအဂံၢ်အဘါမ့ၢ်နီၤ. ကန့ၣ်အဃိန့ၣ် သုးတၢ်ဖ့ၣ်ဆၢနာ်က့န့ၣ် ခဲအံၤအိၣ်ထီၣ်ကဒီးဝဲနီၤ. ဖဲမဟါဒံးလါအီကူး 18 သီန့ၣ် ဖဲအ့ရှါကျဲမုၢ်လၢတီနီၣ် ဒီတကျိၤနီၤ လၢတၢ်ဖီခိၣ်တပၤန့ၣ် ဒုၣ်ဒါသုးမီၤစိရိၤပဝဲတၢ်ပၢဆှၢကရူၢ်ကရၢတပၤန့ၣ် တၢ်ဒုးကဲထီၣ်ဝဲဒၣ်လီၤနီၤ. တၢ်ဒုးကဲထီၣ်ဝဲဆူၣ်ဒိၣ်မးစ့ၢ်ကီးလီၤ. တၢ်ဒုးန့ၣ် ဒုၣ်ဒါသုးမီၤစိရိၤတၢ်သံတၢ်ဆါတၢ်ဘိၣ်ထံးအိၣ်ထီၣ်ဃီနီၤ. ဒီးပှၤဖီၣ်သမူန့ၢ်ဝဲအိၣ်ဝဲစ့ၢ်ကီးန့ၣ် ပဝဲဒၣ်တၢ်ပၢဆှၢကရူၢ်သုးဂ့ၢ်ခီၣ်ထံးတၢ်ကစီၣ်ပာ်ဖျါဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. သုးက့ဃုလီၢ်ကဝီၤတၢ်ကစီၣ်ပာ်ဖျါတဘၣ်နီၤ, ဒီးကစဲးတဲပၠးဘၣ်ဒီးလၢ သုးက့လွံၢ်နီၤ, တၢ်ကစီၣ်န့ၣ် တၢ်ဒုးကစီၣ်န့ၣ်ထံၣ်ဘၣ်ဖဲလီၤမ့ၢ်နီၤ. သုးက့လွံၢ်န့ၣ် တဲဝဲဒၣ် ဖဲဒဝဲၢ်အဝ့ၢ်နီၤ, ဖဲဒဝဲၢ်အဝ့ၢ်မ့ၢ်နီၤ အဝဲဒၣ် ဒုၣ်ဒါသုးမီၤစိရိၤအခိၣ်လၢဘၣ်ဃးလၢ နယ်စပ်ရေးရာဝန်ကြီး န့ၣ် ထံဆၢကီၢ်ဆၢဝဲဒၣ်ကိၣ်တိာ်ခိၣ်နီၤ, ဟဲဒိးဝဲဒၣ်အကါဆၢကတီၢ်ဒီး အကါဒါမး ဃုာ်ဒီး ပှၤအိၣ်ခိးဝဲကျဲတၢ်ဘံၣ်တၢ်ဘၢသ့ၣ်တဖၣ်မ့ၢ်နီၤ, တၢ်သ့ၣ်တဖၣ်န့ၣ် ပှၤနုာ်လီၤခးန့ၣ် ဒုၣ်ဒါသုးမီၤစိရိၤတၢ်သံဝဲဒၣ်ဃိးဂၤ တၢ်ကစီၣ်ပာ်ဖျါနီၤ. တနီသရံၣ်ကီၢ်ဒီးလၢဒဝဲၢ်အဝ့ၢ်နီၤ, ဘၣ်ဃးလၢ နယ်စပ်ရေးရာဝန်ကြီး လၢထံဆၢကီၢ်ဆၢကိၣ်တိာ်ခိၣ် ဟဲဒိးဝဲဒၣ်အကါဒါအဆၢကတီၢ်ဃုာ်ဒီး ပှၤလၢအိၣ်ခိးဝဲကျဲတၢ်ဘံၣ်တၢ်ဘၢသ့ၣ်တဖၣ်န့ၣ် တၢ်လဲၤနုာ်လီၤခးအဃိဒီး ဒုၣ်ဒါသုးမီၤစိရိၤသ့ၣ်ညါဝဲဒၣ်သံဝဲဒၣ်ဃိးဂၤနီၤ. မ့ၢ်ဝဲလၢယ့ၤဖၠူၤ ကမျၢၢ်တၢ်ဒီသဒၢသုးမုၢ်ဒိၣ် ပှၤဘၣ်မူဘၣ်ဒါတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. အပူၤကွံာ်လါအီကူး 15 သီ ဂီၤခီ 8 နၣ်ရံၣ်အဆၢကတီၢ်ဖဲဒဝဲၢ်ဝ့ၢ်နီၤ, လၢစဲးစ့ၣ်ကဝီၤဒ့ဒီး လၢထံကျဲအကျိၤနီၤ ဒုၣ်ဒါသုးမီၤစိရိၤန့ၣ် ဟဲထီၣ်ဝဲဒၣ် ဒီးအဝဲဒၣ်အခိၣ်လၢ နယ်စပ်ရေးရာဝန်ကြီး ဟဲဒိးဝဲဒၣ်ကါအဆၢကတီၢ်နီၤ ဖဲယ့ၤဖၠူၤကီၢ်ဆၣ်ကမျၢၢ်တၢ်သုးမုၢ်ဒိၣ်တဖၣ်ဒီး ဒဝဲၢ် တၢ်ထူၣ်ဖျဲးသုးမုၢ်ဒိၣ်နီၤ DNLA သုးပာ်ဖှိၣ်သ့ၣ်တဖၣ်န့ၣ် လဲၤနုာ်လီၤခးဝဲဒၣ်အဃိဒီး ဒုၣ်ဒါသုးမီၤစိရိၤသံဝဲဒၣ်သၢဂၤ ဘၣ်ဒိသၢဂၤန့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်လီၤခးဒုၣ်ဒါသုးမီၤစိရိၤဝံၤနီၤ လၢကျဲ ပှၤဟံးန့ၢ်ဝဲကျဲတၢ်ဘံၣ်တၢ်ဘၢ ဒုၣ်ဒါသုးမီၤစိရိၤအပှၤသ့ၣ်တဖၣ်အိၣ်တၢ်လီၢ်ဒီးန့ၣ် ပှၤလဲၤနုာ်လီၤခးထီၣ်ဝံၤနီၤ. ဖဲလါအီကူး 17 သီ မုၢ်ဟါလီၤ 5 နၣ်ရံၣ်န့ၣ်နီၤ ပဝဲဒၣ်ယ့ၤဖၠူၤကမျၢၢ်တၢ်ဒီသဒၢသုးမုၢ်ဒိၣ်ဒီး ဒဝဲၢ်တၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်လဲၤနုာ်လီၤခးဒီး sniper နီၤ. ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤကပၤန့ၣ် ထးသံလၢဖဲန့ၣ်ယဲၢ်ဂၤ အိၣ်ဝဲဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်ခးဝဲဒၣ်ဒုၣ်ဒါသုးမီၤစိရိၤဝံၤအလီၢ်ခံ ဒုၣ်ဒါသုးမီၤစိရိၤ အပှၤသုးဖိသ့ၣ်တဖၣ်န့ၣ်နီၤ ခးကၠိဃီကဒါက့ၤပှၤဒီးကျိဖးဒိၣ်ဒီးကျိဖိ အိၣ်အဃိဒီးတၢ်ဒုးကဲထီၣ်ဝဲဒၣ်န့ၣ် ကတံာ်တာ်ဝဲ 1 နၣ်ရံၣ်ဃၣ်ဃၣ်ညါန့ၣ်လီၤနီၤ. ဒုၣ်ဒါသုးမီၤစိရိၤတကပၤန့ၣ် အတၢ်ဘၣ်ဒိဘၣ်ထံးအိၣ်ဝဲဒၣ်အါဂီၢ်စ့ၢ်ကီးနီၤ. ဒီးတၢ်သံန့ၣ် ပာ်ဖျါတၢ်လီၢ်ခံဒီးအိၣ်ဝဲဃိးဂၤမးနီၤ. ပဝဲဒၣ်ကမျၢၢ်တၢ်ဒီသဒၢသုးပာ်ဖှိၣ်သ့ၣ်တကပၤန့ၣ်နီၤ အတၢ်ဘၣ်ဒိဘၣ်ထံးတအိၣ်ဝဲနီတဂၤဘၣ်ဒီး ဂ့ၤဝဲလၢခံန့ၢ်ဂ့ၤဘၣ်ဘၣ်န့ၣ် သ့ၣ်ညါဘၣ်လီၤနီၤ. ခဲအံၤခီန့ၣ် ကီၢ်ပယီၤဒီတဘ့ၣ်အတိုင်းအတာမးနီၤ တၢ်မၤဆူၣ်ထီၣ်ဝဲဒၣ်သုး တၢ်ဖ့ၣ်သုးတၢ်ဒုးတၢ်ယၤနီၤ တၢ်ဟူးတၢ်ဂဲၤသ့ၣ်တဖၣ်အိၣ်ယါန့ၣ်အသိးန့ၣ်နီၤ ကမျၢၢ်ထံဖိကီၢ်ဖိသ့ၣ်တဖၣ်မ့ၢ်လဲၤမ့ၢ်က့ၤန့ၣ် လဲၤဘၣ်လဲၤက့ၤဘၣ်လၢတၢ်ပလီၢ်ပဒီနီၤ. ဒီး မ့ၢ်ဝဲဒၣ်လၢယံၤဖၠူၣ် ကမျၢၢ်တၢ်ဒီသဒၢသုးမုၢ်ဒိၣ်ဟ့ၣ်ပလီၢ်ဝဲဒၣ် ကမျၢၢ်ထံဖိကီၢ်ဖိန့ၣ်လီၤ. သုးက့လွံၢ်လီၢ်ကဝီၤတၢ်ဒုးကစီၣ်တဘိနီၤ ဒုၣ်ဒါသုးမီၤစိရိၤသံဝဲဃိးဂၤယဲနီၤ. ဒီး သုးက့လွံၢ်ယဲနီၤ ဒုၣ်ဒါသုးမီၤစိရိၤအပှၤစုဒုၣ်စုတီၤဖီလာ် ပျူစောထီး ဟဲပာ်လီၤတၢ်စုကဝဲၤတဂၤန့ၣ် ပၣ်ဃုာ်ဒီးဟံၣ်ဖိဃီဖိနီၤ တၢ်ကစီၣ်ပာ်ဖျါဝဲဒၣ် တနီသရံၣ်ကီၢ်ဒီဘ့ၣ် လီလိကီၢ်ဆၣ်နီၤ ဒုၣ်ဒါသုးမီၤစိရိၤစုဒုၣ်စုတီၤဖီလာ် ပျူစောထီးတဂၤနီၤ ကဟဲကိးဃုာ်ဝဲဒၣ်ဒီး အဟံၣ်ဖိဃီဖိ ဟဲစိာ်ဃုာ်ဒီးတၢ်စုကဝဲၤအလၢပှဲၤဒီး ဟဲဟ့ၣ်လီၤအသးလၢ နွေဦးပျောက်ကျားသုးကရၢနီၤ နွေဦး Guerrilla Force နီၤ အအိၣ်န့ၣ်လီၤနီၤ. လၢလါယူၤလံအသီ 10 န့ၣ် ဖဲလီလိကီၢ်ဆၣ် ပြည်သူ့စစ် ပျူစောထီး အကရၢအမံၤမ့ၢ်လၢ ဦးလှမျိုးနီၤ ဟဲပာ်လီၤဝဲတၢ်စုကဝဲၤလၢနွေဦးသုးကရၢအအိၣ်နီၤ ဟဲဆဲးကျိးဝဲဒၣ်နွေဦးသုးကရၢအအိၣ်နီၤ တဘျီန့ၣ် ဟဲကိးဃုာ်ဝဲဒၣ်ဒီး အဟံၣ်ဖိဃီဖိဒီး ဟဲစိာ်ဃုာ်ဒီးတၢ်စုကဝဲၤ အတၢ်စုကဝဲၤဒီး ဟဲပာ်လီၤဝဲတၢ်စုကဝဲၤန့ၣ် သ့ၣ်ညါဘၣ်န့ၣ်လီၤနီၤ. အဝဲဟဲပာ်လီၤတၢ်စုကဝဲၤတဂၤန့ၣ် အမံၤလၢ ဦးလှမျိုး န့ၣ်နီၤ ဟဲစိာ်ဃုာ်ဝဲဒၣ်အကျိန့ၣ် AK-47 တခိၣ်မးနီၤ ဒီးအဝဲဒၣ်ကျိ magazine ခံဘ့ၣ်နီၤ ကျိချံန့ၣ် အဖျၢၣ် 110 နီၤ ဒီးစုကူးမ့ၣ်ပိၢ်သၢဖျၢၣ်ဒၣ် ဟဲစိာ်ဝဲဒၣ်န့ၣ် ဟဲအးလီၤဝဲလၢ အဝဲနွေဦးပျောက်ကျားသုးကရၢအအိၣ်န့ၣ်လီၤနီၤ. NOGF နီၤ ကွဲးတၢ်ကတိၤလၢအဖုၣ် နွေဦးပျောက်ကျား နီၤ ဒီး NODF သုးကရၢသ့ၣ်တဖၣ်န့ၣ် တၢ်ဟ့ၣ်လီၤက့ၤအခိၣ်ဖးလၢစ့ပယီၤန့ၣ် 45 ကလီၢ်န့ၣ်လီၤနီၤ. ပှၤဟ့ၣ်လီၤတၢ်ခိၣ်ဖးဝံၤလီၢ်ခံန့ၣ် အဝဲဒၣ် ဦးလှမျိုး မးနီၤ အဝဲဒၣ်အဟံၣ်ဖိဃီဖိသ့ၣ်တဖၣ်န့ၣ် ပှၤဆှၢအီၤလၢ တၢ်သဒံၣ်သဒၢလီၢ်မးနီၤ အဝဲန့ၣ်သ့ၣ်ညါဘၣ်န့ၣ်လီၤနီၤ. ဒီး ပြည်သူ့စစ် လီၢ်ကဝီၤ ဒုၣ်ဒါသုးမီၤစိရိၤပှၤသုးမုၢ်သံၣ်ဘိလၢအဝဲဒၣ်စုဒုၣ်စုတီၤဖီလာ်လၢ ပြည်သူ့စစ် သ့ၣ်တဖၣ်မးနီၤ ပျူစောထီးသ့ၣ်တဖၣ်န့ၣ်အခါန့ၣ် နွေဦးပျောက်ကျားသ့ၣ်ဝဲဒၣ်တၢ်ကွဲမုာ်ဘၣ်အီၤမးနီၤ မဟဲက့ၤမ့ၢ်ဟဲပာ်လီၤတၢ်စုကဝဲၤန့ၣ် တူၢ်လိာ်ဝဲဒၣ်ကွၢ်လီၤနီၤ. ပှၤမ့ၢ်ဟဲစိာ်ဃုာ်ဒီးတၢ်စုကဝဲၤသ့ၣ်တဖၣ်ဒီး ဟ့ၣ်လီၤဒီးခိၣ်ဖးနီၤ အစုကဝဲၤမ့ၢ်တဘၣ်ဘၣ်ဆၣ်န့ၣ် မ့ၢ်ဟဲအီၤယိယိန့ၣ် တၢ်တူၢ်လိာ်မုာ်အကွၢ်န့ၣ်လီၤနီၤ. အဝဲန့ၣ်မ့ၢ်လၢသုးက့လွံၢ်လီၢ်ကဝီၤ တၢ်ဟဲပာ်လီၤတၢ်စုကဝဲၤတဂၤနီၤ တၢ်ဒုးကစီၣ်လၢအကရၢအိၣ်ဝဲဒီးအိၣ်လၢတၢ်တဲန့ၣ် သုးက့လွံၢ်လီၢ်ကဝီၤလီၤမးနီၤ. ကရၢပသ့ၣ်ညါဃီန့ၣ် တဲဘၣ်ဘၣ်ပမိၢ်ပၢ်သရၣ်သမါန့ၣ်လီၤနီၤ. ဒီးယကစးတဲဘၣ်ဒီးလၢ ကၠိဒိ ဘၣ်ဃးဒီးလၢ နတဲ ကီၢ်ကၠီၣ်တဲၣ်တၢ်ကစီၣ်မးနီၤ, ကီၢ်ကၠီၣ်တဲၣ်တၢ်ကစီၣ်န့ၣ် ပှၤတဲမးနီၤ, သရၣ်ဒိၣ်ဒၢန့ၣ် တဲယဲလၢဝဲဒၣ် အဝဲဒၣ်ယခွါအိၣ်တဂၤ တဲဝဲ အဝဲတဲဝဲအါကတၢၢ်လီၤ. ဘၣ်ဆၣ်န့ၣ် ယလူၤတဲအါလၢအဝဲဒၣ်ဒုးကစီၣ်လၢကီၢ်ပယီၤတပၤနီၤ, ဒီးလၢကီၢ်ဒိၣ်လၢန့ၣ်တပၤ လၢယိၤဒိၣ်ကလံၤစိးတၢ်ကစီၣ် တဲတဂၤမ့ၢ်တဂၤမ့ၢ်မးနီၤ. ဘၣ်ဆၣ်န့ၣ်ခါန့ၣ် ယကွၢ်လၢယဘၣ်တဲယဲမးနီၤ ခီဖျိ မ့ၢ်ဝဲဒၣ်လၢထါစံးဖိမုၣ်န့ၣ် ကဲထီၣ်ဝဲကီၢ်ခိၣ်လံမးနီၤ, ဒီးအတၢ်အိၣ်သးဒီးအတၢ်ဆူမဲာ်ညါအတၢ်လဲၤကျဲနီၤ, ဒီးအတၢ်သကဲးပဝးန့ၣ် အိၣ်ကလဲၣ်န့ၣ် ပှၤလၢပှၤပဲာ်ထံနီၤဖးဒီးအိၣ်က့နီၤ, လၢအကစၢ်ကဒဲကဒဲတပဲာ်ထံနီၤဖးလိာ်သးလီၤမးနီၤ, ယိၤတၢ်ကစီၣ်ဒီးယကနၣ်ကလဲၣ်မးနီၤ, ပှၤပဲာ်ထံနီၤဖးတၢ်မ့ၢ်ဝဲလၢ ကၠးထူဖီနီၤ, အတဲဒၣ်န့ၣ် မ့ၢ်ချုးန့ၣ် တနံၤတဘျီနံၤတဘျီ ယကနၣ်တၢ်က့မးနီၤ, အလီၤစ့ၣ်ဝဲစၢ်က့ တဲဝဲဒၣ်ကီၢ်ခိၣ်တၢ်အိၣ်မူဝဲအံၤန့ၣ် တအဲၣ်ဒိးကဲထီၣ်အသးဒ်သိးလၢ အပၢ်ဒီးအမုၢ်ဂၤမးနီၤ, ခီဖျိထါစံးဒီးဝဲဒၣ် ယံလၢမး, တၢ်ကဲထီၣ်သးလၢကဘၣ်ဃ့ၢ်ထီၣ်ဝဲထံချၢကီၢ်ချၢ ဘၣ်ကဲက့ၤဝဲလၢ နိုင်ငံရေးအကျဉ်းသား ယါန့ၣ်မးန့ၣ် သးတအဲၣ်ဒိးကဲထီၣ်ဘၣ်အဃိန့ၣ် စံးဝဲဒၣ်မးနီၤ, တၢ်ကစီၣ်ပာ်ဖျါဝဲနီၤ တဲဝဲဒၣ် အပၢ်မးနီၤ, ဒ်သိးသးပၢ်ဒီးသးမုၢ်ဂၤနီၤ, အဝဲဒၣ်အကဲထီၣ်အသးန့ၣ် တဃံတလၤဘၣ်မးနီၤ, ကဲထီၣ်ဝဲဒၣ်ကီၢ်ခိၣ်ဝံၤဘျီန့ၣ် လၢခံကတၢၢ်န့ၣ် ကဲထီၣ်သးအကျဲကတၢၢ်လၢ တဃံတလၤဘၣ်နီၤ, ကဘၣ်ဃ့ၢ်ထီၣ်ဝဲဒီး ပှၤသံကွံာ်အနးလၢအအိၣ်ဒီးခီဖျိအဃိန့ၣ် သးဝဲန့ၣ် သးတအဲၣ်ဒိးကဲထီၣ်ယဲမးနီၤ သးကဘၣ်ရှောင်လွှဲမး, သးကဘၣ်ခးပတာ်ဝဲဒၣ်သ့ၣ်တဖၣ်န့ၣ်ဒီး သးကမၤလၢအဂ့ၤကတၢၢ်န့ၣ် စံးဝဲဒၣ်န့ၣ်လီၤနီၤ. ထါစံးအဖိမုၣ်မံၤလၢ ဖ့ထီထါနီၤ, ဖ့ထီထါ ရှ့နဝါန့ၣ် ဝဲဒၣ် အနံၣ်အိၣ်ဝဲဒၣ် 37 လီၤနီၤ, တၢ် 37 နံၣ်ဒီးညါဘီအံၤမးနီၤ, နာ်က့ တၢ်လၢကီၢ်ခိၣ်န့ၣ် ဟ့ၣ်ပနီၣ်ဝဲဒၣ် 35 နံၣ်မးနီၤ, အဝဲန့ၣ် 37 နံၣ်န့ၣ် တၢ်ဖးမးနီၤ, အဝဲဒၣ်ပှၤကဲကီၢ်ခိၣ် ပှၤကဲဝဲဒၣ် နဲယိအီပတီမ့ၢ်ဂ့ၤ အီပကၠီမ့ၢ်နီၤ ခဲလၢာ်န့ၣ် ကဘၣ်မ့ၢ်အနံၣ်ကဘၣ်အိၣ် 35 နံၣ်နီၤ, 35 နံၣ်မ့ၢ်တပှဲၤန့ၣ် ကဲတန့ၢ်နီတဂၤဘၣ်, တၢ်သိၣ်တၢ်သီအိၣ်ဒ်န့ၣ်မး, အဝဲကဲကီၢ်ခိၣ်ဂ့ၤ အဝဲကဲဟဲကီၢ်ခိၣ်ဒီးနံၣ်အိၣ် 37 နံၣ်န့ၣ် คุณสมบัติ ယတဲဒၣ်နီၤ, အက့ၢ်အဂီၤလၢကကဲထီၣ်ဝဲကီၢ်ခိၣ်န့ၣ် အလၢပှဲၤလီၤမး ကဲဝဲန့ၣ် ဘၣ်ဆၣ်နာ်က့လၢ အဝဲနာ်က့ဃီဒီး အညါဘိၣ်န့ၣ်ဃီဒီး တၢ်ကမူၤကမၣ်န့ၣ် တအိၣ်နီတမံၤန့ၣ်မးနီၤ, အနီၢ်နီၢ်န့ၣ် ကဘၣ်လီၤဘၣ်ကဲဝဲလၢအကၠီနီၤ, တၢ်စံးအဖိခွါဒိၣ်တၢ်န့ၣ် အဝဲန့ၣ်ကဲတန့ၢ်ဘၣ်နီၤ, တၢ်ဖံးတၢ်မၤတၢ်ကမၣ်လၢ လၢပူၤန့ၣ် တၢ်ကမၣ်အိၣ်မး ကဲကီၢ်ခိၣ်တန့ၢ်ဘၣ်, တၢ်လၢပကဲကီၢ်ခိၣ်န့ၣ် အဆွဲပၠးဝဲဒၣ် ပှၤပီၣ်လီၤဘၣ်ဝဲသဲစးတၢ်ဘျၢသ့ၣ်တဖၣ်မးနီၤ အဃံးဒိၣ်မး ကန့ၣ်အဃိန့ၣ် တၢ်ကမၣ်အိၣ်န့ၣ် နထီၣ်ကဲထီၣ်တအါသီဘၣ်န့ၣ် နလီၤတဲာ်လီၤ, ဒ်သိးလၢကီၢ်ခိၣ်အလီၤတဲာ်ကွံာ်န့ၣ် တဲဖး เพื่อไทย เพื่อไทย လၢ เศรษฐา နီၤ เศรษฐา ทวีสิน န့ၣ် အတၢ်ကမၣ်န့ၣ် အဂၤတအိၣ်နီတမံၤန့ၣ်, အိၣ်တမံၤလီၤလၢအထီၣ်ကဲထီၣ်ပဒိၣ်လီၤနီၤ ပာ်လီၤဝဲဒၣ်အကိတိာ်ခိၣ်အိၣ်တဂၤ, ပှၤတဂၤန့ၣ် ကဲဘၣ်ဝဲလၢညါန့ၣ် အိၣ်ဝဲလၢထီၣ်ပူၤန့ၣ်, အိၣ်ဝဲလၢထီၣ်ပူၤ ဟးထီၣ်ထီၣ်ဘျီဒီး အဝဲလဲၤပာ်ထီၣ်ဝဲလၢကိတိာ် ကမံးတံာ်ကျါမးနီၤ လၢကိတိာ်အကျါန့ၣ် ကန့ၣ်အဃိန့ၣ် အဝဲကဲထီၣ်တၢ်ကမၣ်လီၤန့ၣ် အဝဲကဘၣ်ဟးထီၣ်ဝဲ ကဘၣ်လီၤတဲာ်ကဲကီၢ်ခိၣ်တန့ၢ်မးနီၤ, တၢ်သိၣ်တၢ်သီန့ၣ်အိၣ်ဘၣ်မးနီၤ, တၢ်လၢပှၤကဲ ဒ်သိးပတဲအဃိန့ၣ် နကဲဝဲဒၣ် နကဲကီၢ်ခိၣ်န့ၣ် နကဲကီၢ်ခိၣ်ဂ့ၤ နဲယိအီပတီအီပကၠီမ့ၢ်ဂ့ၤနီၤ, သ့ၣ်တဖၣ်န့ၣ် နနံၣ်ကဘၣ်အိၣ်ဝဲ 35 နံၣ်နီၤ တၢ်သိၣ်တၢ်သီန့ၣ်မၤဒီးကန့ၣ်, တဘျီန့ၣ် ပှၤလၢကအဲၣ်ဒိးကဲထီၣ် รัฐมนตรี နီၤ လၢအဝဲဒၣ် ကိတိာ်ခိၣ်သ့ၣ်တဖၣ်မးနီၤ, ကဘၣ်မ့ၢ်ဝဲလၢ ပှၤကဘၣ်အိၣ်ဒီးအတၢ်သကဲးပဝးနီၤ အကျင့်စာရိတ္တမး คุณสมบัติ နီၤ, ကလၢပှဲၤဝဲဒၣ်, မ့မ့ၢ်လၢအိၣ်ဝဲလၢထီၣ်ပူၤနီၤ ဟးထီၣ်လၢထီၣ်ပူၤန့ၣ် တၢ်တဟ့ၣ်ခွဲးနီတစဲးဘၣ်နီၤ, တၢ်န့ၣ်အိၣ်ဘၣ်ကန့ၣ်မးနီၤ, အတၢ်န့ၣ် ทวีสิน ဃီဒီး တၢ် ทวีสิน န့ၣ် ကဲဝဲ အဝဲဒၣ်ပှၤ စီးပွားရေးသမား နီၤ ပှၤကူၣ်လဲၤမၤကၤတဂၤက့ၤအဃိန့ၣ် ဘၣ်လၢထံရူၢ်ကီၢ်သဲးမ့ၢ်တလူၤဃုသ့ၣ်ညါခဲလၢာ်ဘၣ် လူၤဃုသ့ၣ်ညါန့ၣ် တၢ်လၢတၢ်ကမၣ်န့ၣ် ပှၤခွဲးထီၣ်နၤ တၢ်တဆူၣ်ထီၣ်ကတ့ၤသ့ခဲလၢာ်လီၤနီၤ, မၤတသ့ဘၣ်. တၢ်ပှၤကွၢ်နၤမ့တမ့ၢ်ဘၣ်န့ၣ် ပှၤဃုနၤတၢ်ကမၣ်သ့လီၤ, တၢ်သိၣ်တၢ်သီန့ၣ် အိၣ်ဝဲဒၣ်ဖဲ ဒ်လဲၣ် ပသၢသၣ်တကဘျံးကဲန့ၣ် အဝဲဒၣ်ပသၢတဘျံး တကဘျံးအဲၣ်ထီၣ်ဝံၤလီၤဒီး လၢနပှၤလီၤဒီး ကဲထီၣ်တၢ်ကမၣ်လီၤမး, တၢ်လဲၤသးကန့ၣ်အဃိန့ၣ် ခဲအံၤန့ၣ် အဝဲကဲထီၣ်ဝဲဒၣ်ကီၢ်ခိၣ်န့ၣ် မ့မ့ၢ်လၢအ คุณสมบัติ လၢအသကဲးပဝးန့ၣ် အတၢ်အိၣ်လၢ အတၢ်သ့တၢ်ဘၣ်န့ၣ် မ့ၢ်တဲန့ၣ် တအိၣ်ဘၣ်နီၤ, အဝဲဒၣ်ဘၣ်ဃးလၢတဲ ကၠီတူဖီန့ၣ် အဝဲဒၣ် ပဲာ်ထံနီၤဖးမး, အတၢ်တအိၣ်နီတမံၤ အတၢ် အကူၣ်ဘၣ်ကူၣ်သ့တအိၣ်မးနီၤ, တၢ်လၢပှၤကဲထီၣ်လၢကီၢ်ခိၣ်တဘျီန့ၣ် ကူၣ်ဘၣ်ကူၣ်သ့အိၣ်မး, ဘၣ်ဆၣ်သနာ်က့န့ၣ် လၢအတၢ်လဲၤခီဖျိလၢ ထံရူၢ်ကီၢ်သဲးတဘျီန့ၣ် တအိၣ်နီတမံၤဘၣ်နီၤ, တပၢဆှၢဘၣ်လၢထံရူၢ်ကီၢ်သဲး မ့မ့ၢ်လၢ အမၤအီၣ်စံ အဝဲဒၣ်မုၢ်ကျိၤဝဲၤကွာ်န့ၣ် တၢ်အိၣ်မးနီၤ, မ့ၢ်ဘၣ်ဃးလၢအကဲ အဝဲဒၣ်မၤပဒိၣ်တၢ်ဖံးတၢ်မၤန့ၣ် တၢ်တအိၣ်နီတမံၤကန့ၣ်အဃိန့ၣ် တၢ်ခဲလၢာ်န့ၣ် မ့ၢ်ဝဲဒၣ်လၢအကဲတၢ်စံၣ်ဖိမုၣ်အဃိဒီးအဝဲဒၣ် အခီပညီအက့ၢ်အဂီၤန့ၣ် အိၣ်ဝဲဒၣ်ဖဲတၢ်တထံၣ်လီၤမးနီၤ, ခီပညီလၢကဲဝဲဒၣ်တၢ်စံၣ်ဖိမုၣ်အဃိဒီး ကဲထီၣ်ဝဲဒၣ်ကီၢ်ခိၣ်သ့မး, အနံၣ်ဒီးပှဲၤယဲန့ၣ်အဃိန့ၣ်, ဒီးတၢ်ခဲလၢာ်န့ၣ် ပှၤပဲာ်ထံနီၤဖးလၢ အတၢ်ခးတပှၤနာ်က့မးနီၤ, တၢ်ခဲလၢာ်န့ၣ် မ့ၢ်ဝဲဒၣ်လၢထၣ်စံၣ်ကဖီၣ်အပျံၤမးနီၤ, နာ်က့ထၣ်စံၣ်န့ၣ် လၢပူၤတ့ၢ်န့ၣ် ပလိၣ်ဘၣ်အါမးယဲန့ၣ်အဃိန့ၣ်ဒီး အဝဲဃုထီၣ်က့ၤဝဲအကျဲမးန့ၣ် သိးလၢကဟဲက့ၤ, တၢ်မၤလၢအတၢ်န့ၣ် ကမ့ၢ်ဝဲဒၣ်လၢပှၤဟံၣ်ကွံာ်ဖးလိၤလိၤလီၤ, တမ့ၢ်ဟံးဝဲဒၣ် ထံရူၢ်ကီၢ်သဲးအစိကမီၤနီတမံၤဘၣ်နီၤ, ကတဲလၢဖိမုၣ်န့ၣ် မၤကဲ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 န့ၣ်မးနီၤ, မ့မ့ၢ်လၢအနီၢ်နီၢ်န့ၣ် မ့ၢ်ဟံးဝဲဒၣ်စိထီၣ်ကမီၤန့ၣ် အမ့ၢ်ပာ်လီၤအသးလၢတဲ ပှၤဟံၣ်ကွံာ်ဖးတၢ်မး ထံဖုစး ဒ်သိးလၢပူၤတ့ၢ်ကွံာ် အောင်ဆန်းစုကြည် ကဲဝဲဒၣ်ဒ် အတိုင်ပင်ခံပုဂ္ဂိုလ် ယဲန့ၣ် အမ့ၢ်ကဲဝဲသ့ဘၣ်ဆၣ်နာ်က့န့ၣ် အဝဲတကဲဘၣ်, အတကဲဘၣ်န့ၣ် တၢ်ကမၣ်န့ၣ် တဲတသ့ဘၣ်န့ၣ်, အတၢ်ပူၤတလၢဘၣ်န့ၣ် ဖဲတနံၤညါအံၤဘၣ်ဒီး တၢ်ကစီၣ်န့ၣ် မၤဟးကွၢ်ဝဲန့ၣ်နီၤ, တနံၤညါကဘၣ်အကစၢ်ဘၣ်လၢရူလၢအကစၢ်လီၤနီၤ, အတၢ်မူးတၢ်ရၢ်လၢအဂၤသ့ၣ်တဖၣ်န့ၣ် ပှၤပျဲပူၤဝံၤဒီးကၠီလီၤနီၤ, တၢ်အိၣ်ထီၣ်ဝဲတခါထီၣ်လၢ ဒ်သိးလၢ Move Forward အ party န့ၣ်မးနီၤ, ဖးကီကြဲ အဘၣ်ဝဲဒၣ် သဲစးတၢ်ဘျၢ มาตรา 112 နီၤ, အတၢ်တခါန့ၣ် အတၢ်အဝဲနာ်က့န့ၣ် လၢပူၤတ့ၢ်ကွံာ်န့ၣ် အတဲကမၣ်ဘၣ်ကစီၤလိကစီၤပၤအိၣ်ယဲၢ်န့ၣ်အဃိန့ၣ် ကဘၣ်လဲၤကနၣ်ဝဲဒၣ်တၢ်တနံၤညါအံၤမး တဲဝဲဒၣ်, တၢ်တခါန့ၣ်ဒီး အဝဲကလဲၤကနၣ်ဝဲဒၣ် အတၢ်မ့ၢ်ကဲထီၣ်တၢ်ကမၣ်န့ၣ် အဝဲနာ်က့န့ၣ် ဘၣ်တဘၣ်ကလီၤလၢဆိပူၤဒံးအညါမးနီၤ, ခီပညီအဝဲန့ၣ် ကဲလၢပှၤဒိၣ်ပှၤထီလၢပူၤတ့ၢ်န့ၣ် ကတိၤမ့ၢ်ကတိၤကမၣ်န့ၣ် အန့ၣ်ခါန့ၣ် တယာ်တဘၣ်ဘၣ်နီၤ, ဘၣ်ကွၢ်တၢ်ကစီၣ်ခဲမဟးထီၣ်နီၤ အတၢ်န့ၣ် အိၣ်ဒံးကန့ၣ် ထံၣ်ကန့ၣ်အဃိန့ၣ် အတၢ်တခါန့ၣ် တဲတဘၣ်နီၤ, အတၢ်ကမၣ်ဟးန့ၣ် ပှၤမ့ၢ်ပျဲပူၤနီၤ အတၢ်ကမၣ်ဟးန့ၣ် တအိၣ်ဘၣ်မး ခီပညီ အတဲဝဲခါန့ၣ် မ့ၢ်အတဲလၢကီၢ်ကၠီၣ်တဲၣ်ပူၤနီၤ အိၣ်လၢထံဂုၤကီၢ်ဂၤတဲဝဲန့ၣ်အဃိန့ၣ် တၢ်သိၣ်တၢ်သီန့ၣ် သိးပတဲန့ၣ် အိၣ်လၢပသၢသၣ်တကဘျံးန့ၣ် ပှၤပာ်ပူၤန့ၣ် တၢ်ကမၣ်သ့လီၤနီၤ, တမ့ၢ်တဲလၢကီၢ်ကၠီၣ်တဲၣ်ပူၤဘၣ်နီၤ, တကဲထီၣ်သးလၢ ဖးဒံထဲမးနီၤ ခီပညီ တမ့ၢ်လၢဝဲဒၣ် ကီ ကီၢ်ကၠီၣ်တဲၣ်အကီၢ်ပူၤအဃိန့ၣ် တဲလၢတၢ်လီၢ်လၢ်ဂၤန့ၣ် ပှၤမ့ၢ်တဟံးန့ၢ်အရ့ဘၣ်သ့မးနီၤ. တၢ်န့ၣ်မ့ၢ်အတၢ်ကမၣ်မ့ၢ်ပူၤဖျဲးခဲလၢာ်န့ၣ် ဘၣ်တဘၣ်န့ၣ် အဝဲန့ၣ်ကကဲဝဲဒၣ် ထံၣ်ဖုစးသ့သ့လီၤနီၤ. နာ်က့ မ့ၢ်ကဲထီၣ်န့ၣ် 3 နံၣ် ကဘၣ်ကဲဒၣ်ဝဲဒၣ် အဖိမုၣ်န့ၣ် ကဘၣ်ကဲခီၣ်ခိၣ် 3 နံၣ်မးနီၤ. အမ့ၢ်ကဲခီဒီး တၢ်စံးကီးဒီး တၢ်ဖံးတၢ်မၤလၢပူၤတ့ၢ်န့ၣ် ပှၤကဲမးနီၤ ပှၤအါဂၤန့ၣ်ကဲမး. ဘၣ်ဆၣ်နာ်က့လၢခံန့ၣ် တၢ်ဖျါအသးဒ်သိးလၢ အဲၣ်လီၤတၢ်လၢအသးအါက့မးနီၤ ပှၤကဲဘၣ်ဆၣ်နာ်က့န့ၣ် ကွၢ်တကွၢ်ဒီးနၤ ဒီတဝီညါနီၤ အမ့ၢ်ကဲဝဲထံၣ်ဖုစးလၢကမၤတၢ်န့ၣ် ကွၢ်တကွၢ် အတၢ်ကျဲလဲၤကဘျၢအကဘျ့ဘျ့ဆှီဆှီယဲနီၤ. တၢ်မၤပှၤခဲလၢာ်န့ၣ် ပှၤဘၣ်သးအဃိန့ၣ် တဘၣ်ဒီး ပှၤကကွၢ်ဒံးဝဲဒၣ် အစုလီၢ်ခီၣ်လီၢ်ယဲနီၤယဲနီၤ. အနီၢ်နီၢ်ထါစံးန့ၣ် အတၢ်ကမၣ်ကပူၤဝဲအဂီၢ်န့ၣ် ကဘၣ်မ့ၢ်လၢလါတလါအံၤ 31 သီမးနီၤ လါ August 31 သီန့ၣ် တၢ်ကမၣ်န့ၣ်ပူၤဖျဲးခဲလၢာ်. ဘၣ်ဆၣ်နာ်က့န့ၣ် ပှၤဟ့ၣ်ပျဲပူၤဆိမး ခီပညီဖဲအဖိမုၣ်ကထီၣ်ရ့သးကီၢ်ခိၣ် ဖဲအပူၤကွံာ်မဟါမးနီၤ တချုးကဲထီၣ်ဝဲန့ၣ် ပှၤပျဲပူၤန့ၣ်တၢ်ကမၣ်ယဲန့ၣ် အဃိန့ၣ် အဝဲကနုာ်လီၤလၢပှၤကျါသ့မး အဝဲကကဲဝဲဒၣ်ပှၤကတိၤတၢ်သ့ နုာ်လီၤပှၤကျါသ့မး ကန့ၣ်အဃိန့ၣ် ပှၤပျဲပူၤန့ၣ်အတၢ်ကမၣ်ဆိတကဲးမးနီၤ. ဘၣ်ဆၣ်နာ်က့တၢ်ကမၣ်အိၣ်ထီၣ်တခါသ့ပတဲန့ၣ် ပှၤတမၤတၢ်ကပူၤအသ့နီၤ တၢ်မၤခဲလၢာ်န့ၣ် ပှၤဆဲးကဲဝဲလၢဆၢကတီၢ်ဘၣ်သးမးနီၤ. အမ့ၢ်ကဲဘၣ်က့ၤကီၢ်ခိၣ်ဒီး ထံၣ်ဖုစးခီပညီနီၤ တၢ်ဟ့ၣ်ကူၣ်ဟ့ၣ်ဖးလၢကီၢ်ခိၣ်ပတီၢ်ဒီး ကီၢ်ကၠီၣ်တဲၣ်တဘ့ၣ်မ့ၢ်အဝဲဒၣ်မုၢ်ကျိၤဝဲၤကွာ်စံးဘှဲသ့ၣ်မ့ၢ်ကလီၤဆီထီၣ်က့ၤ မ့ၢ်တလီၤဆီဘၣ် ဒီးတၢ်ပာ်ပဲာ်ထံနီၤဖးတၢ်န့ၣ် အိၣ်အကလုာ်ကလုာ်အကပၤပၤနီၤ. ပှၤတနီၤတဲဒီးမ့မ့ၢ်န့ၣ် ထါစံးမ့ၢ်က့ၤဖီၣ်အပျံၤလၢကစၢ်လိၤလိၤန့ၣ် ပဝဲဒၣ်လၢ ပှၤတၢ်ပၢဆှၢကရူၢ်ကရၢသ့ၣ်တဖၣ်အံၤ အတၢ်တသဘျ့လၢပဂီၢ်ဘၣ်နီၤ. တသဘျ့ဘၣ် တညီလၢပဂီၢ်ဘၣ်. အဝဲသ့ၣ်လၢပူၤတ့ၢ်ကွံာ်န့ၣ် မၤသကိးတၢ်ဒီး မီၤစိရိၤယမးနီၤ. အလဲၤသးကန့ၣ်အဃိန့ၣ် ခဲအံၤန့ၣ် နာ်က့တၢ်လၢတၢ်သိၣ်တၢ်သီန့ၣ် တၢ်သိၣ်တၢ်သီမးနီၤ. တဲလၢကီၢ်ကၠီၣ်တဲၣ်န့ၣ် ပတဲလၢအမၤသကိးတၢ်ဒီးမီၤစိရိၤဘၣ်ဆၣ်နာ်က့န့ၣ် တၢ်သိၣ်တၢ်သီမ့ၢ်ကွဲးလီၤဝဲန့ၣ်အတၢ်န့ၣ် အမၤထွဲကွဲးလီၤတၢ်နီၤ. ဖဲအပူၤတ့ၢ်ကွံာ်မဟါ ဖဲမဲဆီးပှၤဖီၣ်န့ၢ်ဝဲဒၣ် drone, kamikaze drone နီၤ လေယာဉ်မောင်းမဲ့နီၤ. အဝဲဒၣ်ကဘီယူၤလၢပှၤတလိၣ်နီတ control ဝဲလၢဝဲဒၣ် remote ဒ်သိးလၢ drone မး သ့ၣ်တဖၣ်န့ၣ်ဒီး အဘ့ၣ်န့ၣ် မဟါန့ၣ်မ့ၢ် 50 ဘျဲၣ်မ့ၢ်လံ 600 ဘျဲၣ်ဟီလဲၣ်, 600 ဘျဲၣ်အဃိမ့ၢ် 50, 60 နီၤ. တၢ်တခါန့ၣ် တၢ်ကစီၣ်ဟးထီၣ်ယကက့ၤကနၣ်လၢ NUG တၢ်ကစီၣ်ပူၤကျဲၤတနံၤ တဲတၢ်သ့ၣ်တဖၣ်န့ၣ် တမ့ၢ်လၢဝဲဒၣ်တၢ်ပၢဆှၢကရူၢ်ကရၢတၢ်မုာ်နီၤ, မ့ၢ်ဝဲမီၤစိရိၤအတၢ်လိၤလိၤလီၤ. အဘၣ်လဲၣ်မီၤစိရိၤဃီန့ၣ် အပူၤတ့ၢ်ကွံာ်န့ၣ် အဝဲသ့ၣ်န့ၣ် ပှ့ၤဝဲ drone လၢတရူးန့ၣ် ပှ့ၤဝဲလၢတရူးလီၤန့ၣ် အတၢ်ထံၣ်ယၢ်မူဒိၣ်ဘၣ်ဒၣ် အတၢ်ယူၤဒီး လဲၤတန့ၢ်ဘၣ် ကၠိၣ်တၢ်ဖိတၢ်လံၤတန့ၢ်အဃိန့ၣ် အဝဲဒၣ်ပှ့ၤက့ၤဒၣ်ဝဲလၢ လၢကီၢ်ကၠီၣ်တဲၣ်စ့ကွဲးတကပၤမးနီၤ. ကီၢ်ကၠီၣ်တဲၣ်စ့ကွဲးတကပၤန့ၣ် ခီပညီ တရူးတၢ်ဖိတၢ်လံၤဘၣ်ဆၣ်သနာ်က့န့ၣ် အတၢ်ဂ့ၤမးနီၤ, ဒီးတရူးဖီၣ်လံန့ၣ် ပှၤဆှၢလၢထံဂုၤကီၢ်န့ၣ် အတၢ်ဂ့ၤကဲန့ၣ်အဃိန့ၣ် အဝဲက့ၤပှ့ၤ ပှ့ၤဒ်သိးအဝဲဒၣ်ပဝဲဒၣ်တၢ်ပၢဆှၢကရူၢ်ကရၢပှ့ၤက့ၤမး. ဘၣ်န့ၣ်လဲၣ် မီၤစိရိၤန့ၣ် ကပှ့ၤလၢတရားဝင်တန့ၢ်နီတတီၤလၢၤမးနီၤ, အမ့ၢ်ပှ့ၤလၢတရားဝင်န့ၣ် တၢ်ဂ့ၤန့ၣ်လၢ Russia န့ၣ်နီၤ. မ့မ့ၢ်လၢတၢ်လီၢ်လၢအဂၤန့ၣ် ပှၤတဆါန့ၢ်ဘၣ် ကဘၣ်ပှ့ၤလၢမီၤခိၣ်စ့ဒ်သိး ပှၤပှ့ၤခူသူၣ်ခူလံၤသိး ပဝဲသ့ၣ်ပပှ့ၤလီၤနီၤ. ကန့ၣ်လၢပူၤတ့ၢ်ပှၤဖီၣ်တၢ်န့ၣ် ဘၣ်တဘၣ်န့ၣ် အါတက့ၢ်န့ၣ် အတၢ်တဟီနီၤ. ဝဲဒၣ်တၢ်ပၢဆှၢကရူၢ်ကရၢတၢ်န့ၣ် ပှၤပှ့ၤတပှ့ၤမး တဘျီအဘ့ၣ် 10, 20 အကတၢၢ်လၢန့ၣ် လွံၢ်ဘ့ၣ်ယဲၢ်ဘ့ၣ် အဝဲယါလီၤလၢ 50, 60 န့ၣ်ဒီး ကဘၣ်မ့ၢ်ဝဲလၢ မီၤစိရိၤနီၤ. ခံမံၤမံၤ မီၤစိရိၤဃီန့ၣ် အကပှ့ၤဒၣ်တရားဝင်တန့ၢ်ဘၣ်, ခံမံၤမံၤအစ့န့ၣ် ကလွဲဝဲဒၣ်လၢတရားဝင်တန့ၢ်ဘၣ်နီၤ. ခဲအံၤန့ၣ် ပှၤကွၢ်ခီၣ်ခါမးနီၤ, ဘၣ်ဃးဒၣ်ကျိၣ်စ့လၢပူၤတ့ၢ်ကွံာ်အပှ့ၤတၢ်စုကဝဲၤသ့ၣ်တဖၣ်န့ၣ် ခီဖျိဝဲလၢကီၢ်ကၠီၣ်တဲၣ်အဘၣ်မးနီၤ, အထနခါလၢစ့တၢးသ့ၣ်တဖၣ်န့ၣ် ခဲအံၤန့ၣ် ပှၤကွၢ်ခီၣ်ခါယါန့ၣ်အဃိန့ၣ် သူဝဲဒၣ်လွဲစ့တန့ၢ်လၢၤဘၣ်အဃိန့ၣ် ကဘၣ်ပှ့ၤဝဲလၢ မီၤခိၣ်စ့ကွဲးမးနီၤ. တၢ်အိၣ်သးန့ၣ်ကန့ၣ် အဝဲဒၣ် တၢ်ခဲလၢာ်န့ၣ် ပထံၣ်ကမၣ်ထဲကီၢ်ကၠီၣ်တဲၣ်တသ့, ကီၢ်ကၠီၣ်တဲၣ်န့ၣ် အတၢ်သိၣ်တၢ်သီမ့ၢ်ကွဲးလီၤယါန့ၣ် အမၤလၢကၠီၤသူကၠီၤဝါသ့ဘၣ်, မ့ၢ်ထံၣ် drone န့ၣ် ထီဒါန့ၣ် ဖီၣ်ခဲလၢာ်လီၤ, မီၤစိရိၤတၢ်သ့ၣ်ညါဘၣ် အဝဲဒၣ်တၢ်ပၢဆှၢတၢ်သ့ၣ်မး, မ့ၢ်ထံၣ်လံဒုးဘၣ်ဖီၣ်မး, မ့ၢ်တထံၣ်ဘၣ်ဒီး ပူၤကွံာ်ဝဲန့ၣ် ပတဲယါန့ၣ်မးနီၤ. ဒီးပူၤကွံာ်ဝဲအကျဲနာ်က့န့ၣ် အကျဲဘူးဘူးမးနီၤ. ခီပညီ ပကဆှၢလၢတၢ်ဖိတၢ်လံၤန့ၣ် နကျဲၤဒီးမ့ၢ်သ့လၢအခိးက့ၤခိၣ်တၢ်လၢန့ၣ် နတဲကျၢၤန့ၣ် နထိလီၤဘၣ်ဒီးကျိၣ်တက့မုၢ်န့ၣ် နတၢ်ဖိတၢ်လံၤလဲၤဘျ့တဘျ့လဲၣ်. နမ့ၢ်တမၤဘၣ်ဃီဒီး အိၣ်နမၤဖုးလဲၤခူသူၣ်တဘျီဘျီဒီး အဝဲမ့ၢ်သ့ၣ်ညါဆိနၤဒီး အဝဲခိးနခိၣ်န့ၣ် မ့ၢ်ချုးနၤဒီးသ့နၤလီၤ. အိၣ်ယါလီၤမးနီၤ. အဝဲန့ၣ်ဘၣ်ဃးလၢ ကီၢ်ခိၣ်ထီၣ်ခဲတဂၤမးနီၤ. အဒီးအဝဲ အနံၣ်ယိဘၣ်ဂီၢ်န့ၣ် အဝဲတက့ညါလီၤတံၢ်လီၤဆဲးဒံးဘၣ်နီၤ. တၢ်ထီၣ်သီန့ၣ် အဝဲကဲထီၣ်ကီၢ်ခိၣ် 15 သီလီၤန့ၣ် ကဘၣ်တဲလီၤဝဲဒၣ်တၢ်ပာ်လီၤ အတၢ်ပာ်လီၤသ့ၣ်တဖၣ်နီၤ အနံၣ်ယိဘၣ်မး ခီပညီကဲထီၣ်ခိၣ် ယကမၤမတၤမတၤ တၢမတၤခံမတၤသၢမတၤ ဘၣ်ဆၣ်နာ်က့န့ၣ် တဲဆိဝဲလၢ အတၢ်ဂ့ၢ်မိၢ်ပှၢ်န့ၣ်သၢထံၣ်နီၤ. စး ဒ်သိးလၢအဝဲသ့ၣ်အတၢ်သိၣ်တၢ်သီပာ်လီၤအသိးမး တၢထံၣ်န့ၣ် ဘၣ်ဃးလၢ ထံဖိကီၢ်ဖိနီၤ အတၢ်အိၣ်ကူအိၣ်ပှဲၤမးနီၤ အန့ၣ်ကမၤလၢပှဲၤဝဲ ဒီးဘၣ်ဃးလၢတၢ်ဆူးတၢ်ဆါလၢအပူၤတ့ၢ်ဝဲလၢအပၢ်မၤဝဲဒၣ် အဝဲဒၣ်စးစံးဘၣ်လၢစးထူလိၣ်နီၤ တၢ်ဃးန့ၣ်နာ်က့န့ၣ် ကမၤလၢပှဲၤက့ၤဝဲဒၣ် ဒီး အဝဲ လၢဝဲဒၣ်ဘၣ်ဃးလၢကီၢ်ခိၣ်လီၢ်လံၤနီၤ เศรษฐา ทวีสิน အမၤလၢနယိၤဘၣ်လၢကဟ့ၣ်လီၤပှၤစ့တဂၤတကလးမးနီၤ, တၢ်တခါနာ်က့န့ၣ် သးကမၤထွဲမးနီၤ, ဘၣ်ဆၣ်နာ်က့န့ၣ် ကဘၣ်ထိးဖှိၣ်လိာ်ခိၣ်တဲသကိးလီၤတံၢ်ဘျဲၣ်ဘျဲၣ်ဘျီဘျီမးနီၤ, ကမၤလၢတၢ်ကဲဘျုးလၢပှၤသဝီဖိဂီၢ်မးနီၤ, ဒ်အပူၤတ့ၢ်ကွံာ် ထဝံစံအီၤန့ၣ် ကဟ့ၣ်လီၤဘၣ်ဆၣ်နာ်န့ၣ် စ့လၢန့ၣ် ကဘၣ်လဲၤပှ့ၤတၢ်လၢအပာ်ပနီၣ်ဝဲစဲသ့ၣ်တဖၣ်လီၤတဲဒၣ်, အဝဲဒၣ် မ့ၢ်နဟးပှ့ၤတၢ်ကၠိတၢ်ကပၤန့ၣ်မး, တၢ်မၤခဲအံၤန့ၣ် ပှၤထံဖိကီၢ်ဖိန့ၣ် လိၣ်ဘၣ်ဝဲလၢစ့န့ၣ် နမ့ၢ်ဟ့ၣ်လီၤန့ၣ် အိၣ်လီၤတဂၤလၢ လဲၤဘၢန့ၢ်တဂၤလၢကစၢ်စ့မး န့ၢ်တကလးန့ၣ် ပှၤအဲၣ်ဒိးလိာ်ပှ့ၤတၢ်န့ၣ် ပဘၣ်ပှ့ၤလီၤမးနီၤ, မ့တမ့ၢ်နကသးမၤန့ၣ် လဲၤပှ့ၤလၢအဆၣ်ပူၤန့ၣ် ဘၣ်ပှ့ၤထဲ တၢ်လၢအဆါနၤသ့မး သိအီၣ်မတၤအီၣ်လၢ တၢ်ကျါန့ၣ်လဲၤတၢ် ပှၤဝဲတနီၤနီၤန့ၣ် ပှၤလိၣ်ဘၣ်လၢ ပှၤကလိာ်ဒ့လိာ်ကမၣ်လိာ်ဝဲဒၣ်မူအူလဲမးနီၤ အိၣ်ခဲလၢာ်မးနီၤ, ကန့ၣ်သ့ၣ်တဖၣ်န့ၣ် တဘၣ် ဘၣ်ဒိးသူယါန့ၣ် အကမၤထွဲဝဲ အမ့ၢ်ကဲထီၣ်ကွၢ် ကဘၣ်ကျဲၤဝဲသးဒံးမးနီၤ, တဲဝဲသးကမၤထွဲမး သးကဟ့ၣ်န့ၣ်နီၤ, ဒီးပှၤမ့ၢ်ပှၤလိၣ်ဘၣ်ဝဲဒၣ်တၢ်တခါန့ၣ်နီၤ, အကဲဝဲဒၣ်လၢအဖါတံၢ်အဝဲဒၣ်အနံၣ်ယိၤဘၣ်မးနီၤ, အနံၣ်ယိၤဘၣ်လၢကဘၣ်ဟ့ၣ်န့ၣ် ကဘၣ်ဟ့ၣ်ဝဲလီၤမးနီၤ, ပမ့ၢ်န့ၢ်ဘၣ်တဂၤတကလးဒီး ကိညါဖးဒိၣ်ယဲနီၤ, တအိၣ်ဘၣ်ဆၢကတီၢ်န့ၣ် စ့မ့ၢ်ဟဲနုာ်တကလးခီလီၤလီၤန့ၣ်ပှၤ ဘၣ်ဒီးပှၤကလဲၤဆ့ၣ်နီၤလၢစဲဘူးဒီး ပှၤကမဲာ်ဟံးထီၣ်တဘျုးဂၤနီၤ, ပှၤအီၣ်ဘံၣ်အဖိကျါနီၤနီၤ, အဝဲန့ၣ်လီၤတံၢ်ကျါလီၤ. အဒီးတၢ်ကစီၣ်န့ၣ် ယကစးတဲဒီးဖဲ မဟါန့ၣ် ဒုၣ်ဒါသုးမီၤစိရိၤတၢ်သံစရီန့ၣ် အိၣ်ဝဲတဘျုးဂၤဖိက့နီၤ. ဖရၣ်ဖိရဲမဟါတနံၤနီၤ, တကယၤဘျဲၣ်ညါန့ၣ်နီၤ. ဒီးခိၣ်တၢၢ်န့ၣ်ဖဲန့ၣ်မးနီၤ, စကဲတၢ်ဖဲဒံးဘဲယ့ဝ့ၢ်န့ၣ်, တၢ်ဘၣ်ဒံးဘဲယ့ဝ့ၢ်တၢ်ကစီၣ်န့ၣ် တဂီၤညါအံၤ ခေတ်သစ် Media post လီၤဝဲနီၤ, လၢမဟါမုၢ်လီၤန့ၣ် ဘၣ်ဃးလၢအဘီမးကျါသ့ၣ်တဖၣ်န့ၣ် တဲဝဲန့ၣ် ယနၢ်ဟူဘၣ်လံ. တဲဝ့ၢ်န့ၣ်ထီၣ်သ့ဝဲ တအိၣ်န့ၣ်န့ၣ်မး န့ၣ်ဘၣ်ဆၣ်န့ၣ် ကဘီယူၤဟဲခးတၢ်န့ၣ်ဘၣ် ဝဲဒၣ်တၢ်ပၢဆှၢကရူၢ်ရၢန့ၣ် ဂုၤလီၢ်ခံလၢကၠီလံမး, တဲဝဲန့ၣ် တဂီၤညါန့ၣ် ခေတ်သစ် post လီၤဝဲန့ၣ် ကန့ၣ်နီၤ. ဒီး တဲဝဲဒၣ်တၢ်ပာ်လီၤတၢ်စုကဝဲၤန့ၣ် တမ့ၢ်လၢသုးဘၣ်မးနီၤ, ကဲဝဲဒၣ်လၢ နန်း CDM န့ၣ် လၢပှၤ အတၢ်မီၤစိရိၤသ့ၣ်တဖၣ် အခ့အပှၤလၢ ပှၤမၤတၢ်ရူတ့သ့ၣ်တဖၣ်မးနီၤ, အပာ်ဒီးဝဲဒၣ် ပြည်သူ့စစ် လီၤမး ပျူစောထီး န့ၣ်ခံဂၤလီၤန့ၣ်, အတဲန့ၣ်, အန့ၣ်လၢဝဲဒၣ်တၢ်ကစီၣ် လၢဘီမးသ့ၣ်တဲဝဲမး, ဖဲန့ၣ်ကွဲးဖျါဝဲလၢ တဲပာ်လီၤတၢ်စုကဝဲၤန့ၣ် 123 ဂၤမးနီၤ. ဒီးလၢစကဲကီၢ်ဒိၣ်လၢ ရွှေဘို ကီၢ်ဆၣ်ပူၤန့ၣ် လွံၢ်ဂၤနီၤ, မါဒလ့ကီၢ်ဒိၣ် သဘ့ၣ်ကၠ့န့ၣ် 25 ဂၤ, ဖီၣ်သမူန့ၣ် ယဲၢ်ဂၤ, သဘ့ၣ်ကၠ့ကီၢ်ဆၣ်န့ၣ် ဖဲထီၣ်သ့န့ၢ်ဝဲဒၣ်သုးကလၢၤ အိၣ်တဖျၢၣ်မးနီၤ, အန့ၣ်တခါန့ၣ် ထီၣ်သ့ဝဲန့ၣ်မးနီၤ. ဒီးလၢမါဒလ့ကီၢ်လၢ တောင်သာတပၤန့ၣ် တၢ်ဟဲပာ်လီၤတၢ်စုကဝဲၤတဂၤ, တနီသရံၣ်ကီၢ်လၢ ဒဝဲၢ်ဝ့ၢ်တၢ်ကစီၣ်ယတဲတဘိနီၤ သံဝဲဒၣ်ဃိးဂၤမးနီၤ, ပှၤခးဝဲဒၣ်ဒုၣ်ဒါသုးမီၤစိရိၤ အဝဲဒၣ်အခိၣ်နီၤ, ဘၣ်လၢ နယ်စပ်ရေးရာဝန်ကြီး ဟဲထီၣ်ဃီန့ၣ် ပှၤခးန့ၣ် တၢ်သံဝဲသၢဂၤဒီး အဝဲဒၣ်ပှၤလဲၤနုာ်လီၤခးဒီးလၢအဟံးန့ၢ်ဝဲကျဲတၢ်ဘံၣ်တၢ်ဘၢန့ၣ် သံဒၣ်ဝဲန့ၣ်ယဲၢ်ဂၤ, ခဲလၢာ်ဃိးဂၤနီၤ. တနီသရံၣ်ကီၢ်ဒိၣ်လၢ ခမီကၠံနာ်က့န့ၣ် အတၢ်သံဝဲခံဂၤနီၤ. မဟါတနံၤန့ၣ် အသံဒီးဖီၣ်သမူန့ၣ် အိၣ်ဝဲ163 ဂၤနီၤ. ပဝဲဒၣ်တၢ်ပၢဆှၢကရူၢ်ဒီးလၢ ERO ဒီး PDF တပၤန့ၣ် တအိၣ်ဝဲနီတဂၤဘၣ်နီၤ, မ့ၢ်တၢ်ကစီၣ်လၢအမုာ်န့ၣ်လီၤ. ဒီးတၢ်ကစီၣ်ခဲလၢာ်န့ၣ် အိၣ်ဝဲပှဲၤလီၤ. စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်အံၤ အိၣ်ဆူၣ်လၢကီ, မၤန့ၢ်အီၣ်ကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုး, တၢ်ဘျုး.